နံၤလၢအဂ့ၤ ယကညီဖိကိးဒံကိးဂၤဒဲး စးထီၣ်လၢခိၣ်နၢ် သရၣ်သမါတံၤသကိး ဒီးဖိဒိၣ်ကၢ်လံၤ ကိးဂၤဒဲး မ်ယွၤဆိၣ်ဂ့ၤသု Happy Sunday မ့မ့ၢ်လၢ ယိၤကီၢ်တခီပၤအံၤနီၤ. ဒီးတနံၤညါယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤ ဟးထီၣ်ဝဲဒၣ်တသီခံသီလံ ယဆိကမိၣ်လၢ ဒီပုၢ်ဝဲၢ်ဒုး လီၤဆီဒၣ်တၢ်ဒီပုၢ်ဝဲၢ်လၢ အဝဲသ့စံးသ့ကတိၤ သ့ကနၣ်ကီၤလၤဝါကျိာ်ဒုး ကသ့ၣ်ညါဝဲ ဆိနီၣ်မ့ၢ်ယၤဒံးနီၤ. တၢ်ကစီၣ်အခိၣ်တီန့ၣ်ခီဒုး ယကတဲမၤကဲအံၤလီၤနီၤ, ကွဲးဝဲခီဒုးကွဲးဝဲတမျိုး. တၢ်ကစီၣ်ခိၣ်တီန့ၣ် technology အတၢ်ဒုး လၢကီၢ်အမဲရကၤဒီးတရူးန့ၣ်လီၤ. အဝဲဒၣ်မ့ၢ်တၢ်ဘၣ်ဂ့ၢ်ဂူာ် ဒီးပတဲမးလၢတၢ်ဒုးသ့လီၤနီၤ. အတၢ်ဒုးတဘျီအံၤ အဝဲဒၣ် မ့ၢ်ဝဲဒၣ် ကဲထီၣ်သးခီဖျိလၢ technology ခီဖျိလၢ app တဖျၢၣ်လၢ ပှၤသ့ၣ်ညါဝဲဒၣ်လၢဟီၣ်ခိၣ်ဒီဘ့ၣ်ညါလၢ အမ့ၢ် TikTok နီၤ. ဒီး TikTok န့ၣ် မ့ၢ် app တခါလၢအမံၤဟူသၣ်ဖျါလၢဟီၣ်ခိၣ်ဒီဘ့ၣ်, ဒီးလၢဟီၣ်ခိၣ်ချၢန့ၣ် ပှၤသူဝဲအဂၤန့ၣ် အကကွဲလၢအကထိကထိသ့ၣ်တဖၣ်နီၤ, လီၤဆီဒၣ်တၢ်လၢ ထံဒိၣ်ကီၢ်လဲၢ်ဒ်သိးကီၢ်အမဲရကၤန့ၣ် ဘၣ်တၢ်သူအီၤလၢပှၤ နီၣ်ဂံၢ်အါနီၢ်မ့ၢ်ဒံး ထံကီၢ်ကါဃၢၤ ဒီးပတဲသ့နီၤလၢ လီၤဆီဒၣ်တၢ်လၢတမ့ၢ်ထဲတရူးဘၣ်နီၤ. ဒီးမ့ၢ် app တခါလၢ ကီၢ်အမဲရကၤ တဲဝဲဒၣ်လၢတရူးအပဒိၣ်အတၢ်, တဲဝဲဒၣ်တရူးအပဒိၣ်အတၢ်လီၤ TikTok တခါအံၤ. ဘၣ်ဆၣ်သနာ်က့နီၤ TikTok အ CEO တခါအံၤန့ၣ်နီၤ လၢ ပတဲလၢ company ByteDance အ company တခါအံၤ ဟဲထီၣ်သမၢဝဲလၢ တမ့ၢ်ဘၣ်နီၤ, မ့ၢ်ဒၣ်ပှၤတဖုတဂၤအတၢ်လီၤ. ဘၣ်ဆၣ်န့ၣ် ကီၢ်အမဲရကၤခီဒုးတနာ်ဝဲဘၣ် အမဲရကၤအခိၣ်နၢ် အကီၢ်ခိၣ်မး ပမ့ၢ်တဲဒ်န့ၣ်နီၤ. ဒီး ဖဲအပူၤကွံာ်ဖဲအဆိအချ့န့ၣ် ကီၢ်အမဲရကၤအဘျီၣ်ကရူၢ်နီၤ, ပကိးလၢ สมาชิกสภาผู้แทนราษฎร န့ၣ်နီၤ, ဘျီၣ်ကရူၢ်န့ၣ်အိၣ်ခံပတီၢ်, တပတီၢ်န့ၣ်မ့ၢ် สภาผู้แทน ခံပတီၢ်ပတီၢ်န့ၣ်ကိးလၢ วุฒิสภา နီၤ, ဘျီၣ်ဖုၣ်ဒီးဘျီၣ်ထီ, ဘျီၣ်ဖုၣ်ခီန့ၣ် အမူအဒါ ယဆိကမိၣ်ကဒ်သိး ယိၤကီၢ်ဃၣ်ဃၣ်တၢ် ယိၤနာ်က့အဝဲတိာ်န့ၢ်ထံကီၢ်ဂၤတၢ် ဘၣ်ဆၣ်န့ၣ် တတိာ်ခဲလၢာ်ခဲဆ့လၢတၢ်ပၢတၢ်ပြးဘၣ်နီၤ. ဘျီၣ်ဖုၣ်န့ၣ် အဝဲအိၣ်ဝဲဒီးတၢ်ဆၢတဲာ် တၢ်ထံၣ်ဃုာ် တၢ်ပဲာ်ထံနီၤဖးလီၤ တၢ်အီၣ်နီၤလီၤကျိၣ်စ့ဒီး တၢ်လဲၤထီၣ်လဲၤထီသ့ၣ်တဖၣ် ဒီးတၢ်ထံၣ်ဃုာ်ဒီးထံကီၢ်အတၢ်ဘျၢသ့ၣ်တဖၣ် ဒီးတၢ်ကဟုကယာ်က့ၤ ထံကီၢ်အတၢ်ထူးတၢ်တီၤ ဒီးတၢ်ဒုးလဲၤထီၣ်လဲၤထီလၢတၢ်ကူၣ်ဘၣ်ကူၣ်သ့အစိၤသ့ၣ်တဖၣ် အဂ့ၢ်အကျိၤသ့ၣ်တဖၣ်န့ၣ်လီၤ. ဒီး တၢ်ကွၢ်ဒံးတဘ့ၣ်သဲးကဒီးယၤချုးဒီးလံ ပှၢ်အခါဘ့ၣ် နီၢ်သ့ၣ်နါဒိးခါဒီပုၢ်ဝဲၢ်, နီၢ်သ့ၣ်နါဒိးခါန့ၣ် တၢ်ကွၢ်ဒံးန့ၣ် ဟဲထီၣ်လီၤ. ဟဲဒီးအ့ၣ်ပှၤဖိသၣ်န့ၣ် ကဖိထီၣ်တဖျၢၣ်ဖျၢၣ်, ဒီးအဝဲဒၣ် ဘျီၣ်ကရူၢ်လၢကီၢ်အမဲရကၤ ဘျီၣ်ကရူၢ်န့ၣ် အဝဲဟ့ၣ်ဝဲတၢ်ဖးတၢ်ဆၢတဲာ်လၢ အဝဲက ban ဝဲ, ban စံးတၢ်န့ၣ် ပာ်ကတီၢ်ကွံာ် တထံၣ်ဃုဘၣ် တအဲၣ်ဒိးဘၣ် ဒီးတသူစ့ၢ်ကီး TikTok လၢၤဘၣ်. ဒီးအမဲရကၤန့ၣ် ထုးထီၣ်ဝဲတၢ်ဘျၢတဘ့ၣ် ထံကီၢ်တၢ်ဘျၢတဘ့ၣ်လၢ TikTok အတၢ်ဟ့ၣ်ပလီၢ်မး, မ့မ့ၢ်တၢ်ဘျၢန့ၣ် လီၤဆီတဘ့ၣ်ယဲနီၤ ဝံသးစူၤ, TikTok န့ၣ်နီၤ အ company န့ၣ် ကဘၣ်ဆါကွံာ်ဝဲဖဲ 6 လါအတီၢ်ပူၤလီၤ. ဒီးဆါကွံာ်န့ၣ် ကဘၣ်ဆါဝဲဒၣ် န့ၢ်ပှၤကါဃၢၤလၢတမ့ၢ်ပှၤတရူးဘၣ်, ခံမံၤတမံၤန့ၣ် ကဘၣ်ဆါန့ၢ်ကီၢ်အမဲရကၤနီၤ, မ့တမ့ၢ် ကနၣ်ပျဲဝဲသ့နီၤ. တဲတဲတၢ်တဘၣ်ဒဲဒီးတၢ်ကွၢ်ဒံး, မ့ၢ်တုၤလၢသံဘျီမၤသးအိၣ်ဘၣ်မုာ်မုာ်ခုၣ်ခုၣ်ကဲ. ဒီးပကတဲဒ်လဲၣ်နီၤ, အဝဲမ့ၢ်တဆါကွံာ်ဘၣ်န့ၣ် ကီၢ်အမဲရကၤအတၢ်ဘျၢတဘ့ၣ်အံၤ ကသိအီၣ်ဝဲဒီးထံဖိကီၢ်ဖိ ကိးဂၤဒဲးလၢအမဲရကၤအပှၤထံဖိကီၢ်ဖိန့ၣ် အဝဲဒၣ်တၢ်သိၣ်တၢ်သီကဟံးဃာ်အဝဲသ့ၣ်လၢတဘၣ်သိအီၣ် TikTok ဘၣ်. App တခါအံၤ နမ့ၢ်ထီထီၣ်ဘၣ်လၢန phone ပူၤမ့ၢ်ဂ့ၤ, န computer ပူၤမ့ၢ်ဂ့ၤန့ၣ် နကဘၣ်ဆူးကွံာ်အီၤ နကဘၣ်ထုးကွံာ်အီၤ, ဒီးတဟ့ၣ်ပှၤအမဲရကၤဖိသိအီၣ်ဘၣ်. ဘၣ်မတၤဒုလၢတဟ့ၣ်ဘၣ်န့ၣ် ကီၢ်ခိၣ်န့ၣ် ကီၢ်အမဲရကၤအပှၤကူၣ်ဘၣ်ကူၣ်သ့ဒီးကီၢ်ခိၣ်န့ၣ် တဲဝဲဒၣ် app TikTok တခါအံၤ မ့ၢ်တရူးအပဒိၣ်အတၢ်ဒီးမ့ၢ်တၢ်လီၤပျံၤလီၤဖုးလၢ ကီၢ်အမဲရကၤအထံကီၢ်အဂီၢ်နီၤ, မ့ၢ်တၢ်ဃုသ့ၣ်ညါအမဲရကၤအတၢ်ခူသူၣ်ဒီး အတၢ်ဖံးတၢ်မၤအကျိၤအဂၤသ့ၣ်တဖၣ်, ဒီးဘၣ်မတၤဒ်လဲၣ်လၢ app တခါပူၤန့ၣ် အိၣ်ဒံးဝဲတဘျုးကထၢ နမ့ၢ်နုာ်လီၤကွၢ်ကွၢ်န့ၣ် စံးဝဲဒၣ်ဒ်န့ၣ်နီၤ, ဘၣ်ဆၣ်သနာ်က့နီၤ ပမ့ၢ်ကွၢ်က့ၤတခါဒီး ကီၢ်အမဲရကၤန့ၣ် တၢ်ဝဲအံၤန့ၣ် တၢ်လၢကီၢ်အမဲရကၤန့ၣ် အဝဲမ့ၢ်ထံကီၢ်လၢသဘျ့မ့ၢ်နီၤ, ဒီး free လီၤ. တၢ်လၢကကဲဘျုးဒီးထံဖိကီၢ်ဖိစဲးဝဲအဲၣ်ဒိးဝဲဒၣ်န့ၣ် မၤဝဲသ့ခဲလၢာ် အဝဲအိၣ်ဒီးတၢ်သဘျ့ ဘၣ်ဆၣ်သနာ်က့ တၢ်တြီတခါအံၤ မ့ၢ်အိၣ်ထီၣ်သၢပျၢၤန့ၣ် ကဘၣ်မ့ၢ်တၢ်လၢအကၢကဲဝဲ ကၢပှ့ၤကၢကလံၤဝဲဒၣ် မုၢ်မုၢ်နီၢ်နီၢ်မး ပှၤထံဖိကီၢ်ဖိတူၢ်လိာ်ဝဲဒၣ်ကသ့န့ၣ်လီၤ. တၢ်ဖးကီညါ ဒီးတရူးအပဒိၣ်န့ၣ် တဘျီဃီဃီန့ၣ် အဝဲဂဲၤဆၢထၢၣ်ဒီးကတိၤသမၢဒီးထီဒါဝဲတထံၣ်ဃီဃီက့လီၤ ဒီးတဲဝဲဒၣ် တဲဆၢဝဲကီၢ်အမဲရကၤ ကီၢ်ခိၣ်န့ၣ် တဲဝဲဒၣ် ကီၢ်အမဲရကၤအကီၢ်ခိၣ်အတၢ်ဆိကမိၣ်ဒီးအတၢ်ဆၢတဲာ် အတၢ်ဟူးထီၣ်ဂဲၤလီၤသ့ၣ်တဖၣ်အံၤ မၤသးဒ်သိးလၢပှၤကဲတမျိၢ်တမျာ်သ့ၣ်တဖၣ်န့ၣ်လီၤနီၤ. စံးဝဲဒၣ်ဒ်န့ၣ် ဒီပုၢ်ဝဲၢ်ကနၣ်ပၠးဒီးကွၢ်သၢနီၤ ဝဲဒၣ်အိၣ်လၢ ပကနၣ်တၢ်ကစီၣ်ဒီး ပပဲာ်ထံနီၤဖးဒ်န့ၣ်လီၤ. ဘၣ်ဆၣ်အဝဲသ့ၣ်မ့ၢ်နီၢ်ကီၢ်တမ့ၢ်နီၢ်ကီၢ်ဒီး ပတသ့ၣ်ညါဘၣ်နီၤ. ဒီးတရူးတဲဝဲဒၣ်နီၤ တဲာ်တဲာ်ဖျုဖျုလၢပကကဟုကယာ်တရူးအတၢ်ဘျုးတၢ်ဖှိၣ်လၢပထံကီၢ်အဂီၢ်, ဒီးလၢတၢ်ဘျုးတၢ်ဖှိၣ်လၢ company လၢအလဲၤဆီလီၤသးလၢ ထံဂၤကီၢ်ဂၤသ့ၣ်တဖၣ် တဲာ်တဲာ်ဖျုဖျု မ့မ့ၢ်တၢ်ဘၣ်ဘျုးလၢတရူးအကီၢ်အဂီၢ်သၢပျၢၤန့ၣ် တဲဝဲဒၣ်တၢ်ဂ့ၢ်တၢ်ကျိၤလၢ ByteDance အ company န့ၣ် တကဲထီၣ်တၢ်လီၤပျံၤလီၤဖုးနီတဂၤဘၣ် နီတမံၤဘၣ် တဲဝဲဒၣ်. ဒီးပှၤအမဲရကၤဖိသ့ၣ်တဖၣ်န့ၣ် သူအီၤမးဝဲအါအါဂီၢ်ဂီၢ်န့ၣ်လီၤ. ဒီးလၢတၢ်သူအီၤ TikTok န့ၣ် ဒုးအိၣ်ထီၣ်သူၣ်ထီၣ်စ့ၢ်ကီးတၢ်ဟဲနုာ် ဘၣ်မတၤဒ်လဲၣ်န့ၣ် ပှၤကဆါတၢ်ကပှ့ၤတၢ်လၢ TikTok ပူၤန့ၣ် လၢကီၢ်အမဲရကၤန့ၣ် ပှၤဒိးန့ၢ်ကျိၣ်ဒိးန့ၢ်စ့ တလါတလါတနံၣ်တနံၣ်န့ၣ် ဒီဒူၣ်ဒီထၢဂီၢ်မုၢ်ဂီၢ်ပၤလၢ TikTok အတၢ်ဘျုးတၢ်ဖှိၣ်အဃိန့ၣ်လီၤ. အဝဲန့ၣ် တရူးအပှၤဘၣ်မူဘၣ်ဒါဘၣ်ဃးလၢ စံးဝဲယဲ market economy အပှၤခၢၣ်စးတဂၤဟဲထီၣ်တဲဝဲဒၣ်ဒ်န့ၣ်နီၤ. ဒီးဟဲထီၣ်သမၢဝဲဒၣ်ဒ်န့ၣ် ဘၣ်ဆၣ်မ့မ့ၢ်အမဲရကၤဃီဒုး တမ့ၢ်ဘၣ်လီၤ. တၢ်လၢ TikTok န့ၣ် အိၣ်လၢတရူးအပဒိၣ်အတၢ် control အဖီလာ်လီၤ. ဒီးအဃိသတးန့ၣ် တၢ် ပကတဲဒ်လဲၣ်နီၤ ခဲကီးပဲာ်ထံနီၤဖးလိာ်ကွဲးဝဲတစဲးဖိဆူမဲာ်ညါယါနီၤ. ဒီးတၢ်ကျဲးစၢးဃုသ့ၣ်ညါဝဲဒၣ် ထံကီၢ်ဂၤအတၢ်ကူၣ်ဘၣ်ကူၣ်သ့န့ၣ် အတၢ်ဖံးတၢ်မၤန့ၣ် အတၢ်ခူသူၣ်သ့ၣ်တဖၣ်န့ၣ် ကီၢ်အမဲရကၤတယာ်ကွၢ်ဝဲဒၣ်ဒုးအတပျံၤဘၣ် တၢ်ဘၣ်မနုၤလဲၣ်တရူးန့ၣ် အဝဲသ့ၣ်အိၣ်ဒီး လီၤဆီဒၣ်တၢ်တရူးမ့ၢ်ဂ့ၤ India မ့ၢ်ဂ့ၤန့ၣ် မ့ၢ်ပှၤလၢအဖျဲးလၢ technology ဒိၣ်မး ဘၣ်ဃးလၢ တၢ်ဟုၣ်တၢ်ဘျၣ်သ့ၣ်တဖၣ်န့ၣ် တၢ်ခူသူၣ်ခူလံၤသ့ၣ်တဖၣ်န့ၣ် အဝဲသ့ၣ်ဖျဲးဒိၣ်မး အဒိဒ်သိး casino online သ့ၣ်တဖၣ်မ့ၢ်ဂ့ၤ လၢအလဲၤဆီလီၤသးလၢ ထံကီၢ်တဘ့ၣ်ဘ့ၣ်မ့ၢ်ဂ့ၤ ဝ့ၢ်တဖျၢၣ်ဖျၢၣ်မ့ၢ်ဂ့ၤ ပှၤထံပှၤကျိၣ်ဒိၣ်စ့ဒိၣ်သ့ၣ်တဖၣ်န့ၣ် ဘၣ်ဖှီၣ်လီၤယာ်လီၤဝဲဒၣ် ဒီဒူၣ်ဒီထၢတုၤဒၣ်လဲာ်န့ၣ် အဝဲစ့လၢဘၣ်ပူၤန့ၣ် အဝဲသ့ၣ်အီၣ်ဟုၣ်န့ၣ် တၢ်လၢကၠီပျီမီၤမၤဝဲဒၣ်သ့စ့ၢ်ကီးန့ၣ်လီၤ. ဒီးသိဝဲတၢ်ကတိၤ hack တၢ်ခါန့ၣ်နီၤ အဝဲအ hacker န့ၣ် hacker န့ၣ် မ့ၢ်ပှၤလၢအခိၣ်နူာ်ဂ့ၤဒီးဖျဲးနီၤ. လၢတၢ်န့ၣ်အဃိန့ၣ် ကီၢ်အမဲရကၤအိၣ်ဒီးတၢ်ဘၣ်ယိၣ်နီၤ မ့ၢ်ဟ့ၣ်တၢ်ခွဲးတၢ်ယာ်လၢ TikTok န့ၣ်နီၤ ယံာ်ယံာ်န့ၣ် ကကဲထီၣ်တၢ်ဟးဂီၤလၢထံကီၢ်အဂီၢ်ဖးဒိၣ်န့ၣ်လီၤ. တဲဝဲဒၣ်ဒ်န့ၣ်နီၤ ဒီးပကကွၢ်ကဒီးတခါနီၤ ပမ့ၢ်ပဲာ်ထံနီၤဖးဒီးတခါန့ၣ် တရူးအတၢ်ဟဲကတိၤထီၣ်တၢ်တခါဒီးန့ၣ် တဲဝဲဒၣ် တၢ်လၢကီၢ်အမဲရကၤအတၢ်ထံၣ်န့ၣ်နီၤ မ့ၢ်တၢ်ထံၣ်တခါလၢအဲၣ်လီၤဒၣ်ထဲအကစၢ်သး ဒီးတဟ့ၣ်တၢ်ခွဲးတၢ်ယာ်လၢ market economy နီတစဲးဘၣ်, ဒီးဘၣ်ယိၣ်ဝဲလၢပှၤစံးဝါယ့သ့ၣ်တဖၣ်န့ၣ် ကလဲၤထီၣ်လဲၤထီလၢအမဲာ်ညါ အတအဲၣ်ဝဲဘၣ် တဟ့ၣ်တၢ်ခိၣ်ဝံၤဘၣ်မး, ပတဲဒီးလၢတၢ်ကတိၤယိယိဖိန့ၣ်နီၤ. အဃိသတးန့ၣ် ဘၣ်တဘၣ်ကမ့ၢ်ကဒါယီၤ ဒီပုၢ်ဝဲၢ်သ့ၣ် ဘၣ်မတၤဒ်လဲၣ်, ပတဲဒီးကွၢ် ဟဲဒီးတဘ့ၣ်လံ, ဟဲဒီးတဘ့ၣ်လံ, ဘၣ်နၤ, ပှၤအ့ၣ်ကွၢ်ဆါဒိၣ်မး, ပတဲဒီးကွၢ် တၢ်ကူၣ်ဘၣ်ကူၣ်သ့ပတီၢ်လၢအလဲၤထီၣ်လဲၤထီလၢ ပှၤလဲၤလၢလါပူၤသ့လၢဆၣ်ပူၤသ့န့ၣ် ဆိကတၢၢ်ကီၢ်အမဲရကၤ ကျိချံမျိာ်သၣ်လၢအစုၣ်အၢ ဒ်သိး nuclear နီၤ, ပတရၢးကွၢ်ဒီး ပပဲာ်ထံနီၤဖးလိာ်ကွဲကွၢ်န့ၣ် အမဲရကၤစ့ၢ်ကီးဆိကတၢၢ် ထံကီၢ်ကါဃၢၤန့ၣ် သ့ထီၣ်က့ၤလၢခံဒီး တၢ်ကဲထီၣ်လိၣ်ထီၣ်က့ၤလၢခံ, တၢ်လၢကီၢ်အမဲရကၤန့ၣ် သံကွၢ်ကွၢ် တၢ်သ့တၢ်ဘၣ်တၢ်ကူၣ်ဘၣ်ကူၣ်သ့အိၣ် အိၣ်ထီၣ်နီၣ်မ့ၢ်ထံကီၢ်ကါဃၢၤ, ဝဲဒၣ်ပနၢ်ကန့ၣ်မးနီၤ လၢပတၢ်ပညိၣ်ဒီးပနၢ်ကန့ၣ်, ဘၣ်ဆၣ်သနာ်က့ တၢ်လၢကီၢ်အမဲရကၤန့ၣ် အဝဲဒၣ်တလီၤကၠွအသးဘၣ်, ဒီးတပာ်ဖျါထီၣ်တၢ်သ့တၢ်ဘၣ်ဒီးတၢ်ခူသူၣ်သ့ၣ်တဖၣ်လၢဟီၣ်ခိၣ်အချၢဃံဘၣ် ပာ်ခူသူၣ်ဒံးဝဲတဘျုးကွဲးဒံး မ့မ့ၢ်လၢကွဲးလၢပှၤထီၣ်ခဲဧါ ပှၤထိအကွဲးန့ၣ် အမဲရကၤပာ်ခူသူၣ်ဝဲဒီဒူၣ်ဒံး, တမၤဝဲအသးဒ်သိးလၢ အဝဲ North Korea အတၢ်ဆဲးလဲၣ်ဆဲးဘူးအသးလၢတၢ်ဒိၣ်စိဒိၣ်ကမီၤတၢ်သ့တၢ်ဘၣ်ဘၣ်, တၢ်လၢကီၢ်အမဲရကၤန့ၣ် မၤဝဲအသးဒ်န့ၣ်နီၤ. အဃိသတးန့ၣ် တၢ်အဝဲဒၣ် ဘျီၣ်ကရူၢ်လၢ สภาผู้แทน န့ၣ် နအဝဲဒၣ်ဟ့ၣ်ဝဲဒၣ်တၢ်ဖးနီၤ လၢ Biden အ company န့ၣ် ကဘၣ်ဆါကွံာ်ဝဲလီၤတံၢ်လီၤဆဲးန့ၣ်လီၤ. လီၤဆီဒၣ်တၢ် TikTok အ company န့ၣ်မးနီၤ. အတၢ်ဆၢတဲာ်ဝဲအံၤနီၤ မ့ၢ်လၢဘျီၣ်ဒိၣ်တၢတမတီနီၤ. အဃိသတးန့ၣ် ကဘၣ်တၢ်ဟံးထီၣ်ဒီးကွၢ်ထံဆိကမိၣ်သၢထီၣ်ကဒီးလၢဘျီၣ်ဒိၣ်လၢထးတပတီၢ်လၢကိးဝဲ วุฒิสภา တထံၣ်ဒီးနီၤ. ဒီးကီၢ်အမဲရကၤကီၢ်ခိၣ်လၢအမ့ၢ် Joe Biden န့ၣ်နီၤ အဝဲဒၣ် တအဲၣ်ဒိးဝဲဒၣ်လၢ TikTok ကဟဲဂုၤထီၣ်ကသီထီၣ်လၢကီၢ်အမဲရကၤအပူၤဘၣ် လီၤဆီဒၣ်တၢ်လၢ အမ့မ့ၢ်တရူးအတၢ်န့ၣ်နီၤ မ့မ့ၢ်လၢအဆါကွံာ်န့ၣ် အမဲရကၤဒုးတလိၣ်နီတမံၤဘၣ် အဒိမၤစံဝါယ့ဘၣ်တကိး နဖီၣ်တဝါယဖီၣ်တဝါန့ၣ် အဝဲအသ့စၢ်ကဒီး ပတဲဒီးကွၢ်အဒိနီၤ မ့မ့ၢ်လၢကဲတရူးတၢ်လၢလၢဆ့ဆ့ဒီး အဝဲဒုးတထံၣ်ဃုဝဲဘၣ်နီၤ. ပှၤခိၣ်ပှၤနၢ်အမဲရကၤ ခိၣ်နၢ်ခံဂၤတဂၤလၢ Donald Trump နီၤ ခိၣ်နၢ်လီၢ်လံၤန့ၣ် ထံၣ်ဃုကဒီးဝဲဒၣ်ဂ့ၤလဲၤကဒီး တဲဝဲ TikTok န့ၣ်ဂ့ၤလိာ်ကွဲမုာ် မ့မ့ၢ် Facebook န့ၣ် သးတမၤဘၣ်ဒၣ်ခီတဲဝဲဒၣ် အတၢ်အံၤန့ၣ်ဝဲဒၣ်န့ၣ် ကမ့ၢ်စ့ၢ်ကီး ပတဲယၤလဲၣ် ထံရူၢ်ကီၢ်သဲး အတၢ်ဃုထၢ အတၢ်ပြၢဒီးကမၤနၢၤလိာ်သးလၢတၢ်စံးတၢ်ကတိၤလၢတၢ်ဆိကမိၣ်ဆိကမးသ့ၣ်တဖၣ် ဘၣ်မတၤဒ်လဲၣ် ဆၢကတီၢ်ခါအံၤန့ၣ် ဘၣ်တၢ်ဃုထၢထီၣ် ကီၢ်ခိၣ်ခိၣ်နၢ်သ့ၣ်တဖၣ်လၢကီၢ်အမဲရကၤပူၤနီၤ အတၢ်ဃုထၢခါအံၤတဒ်သိးကီၢ်ကၠီၣ်တဲၣ်ထံကီၢ်ဂၤဃုထၢဘၣ် ဘၣ်မနုၤလဲၣ် အဝဲမ့ၢ်ထံကီၢ်လၢသဘျ့နီၤ အဃိသတးန့ၣ် တၢ်ဃုထၢန့ၣ်အိၣ်တဘျုးပတီၢ်ကဘၣ်လဲၤခီဖျိဝဲတုၤလၢကတၢၢ်န့ၣ် မတၤတဂၤကြၢးထီၣ်ပြၢကဒီးကီၢ်ခိၣ်လဲၣ်န့ၣ် အဝဲဘၣ်တၢ်ဃုထၢကဒီးတပတီၢ်ဒီးဖဲန့ၣ် အဝဲန့ၣ်ကစ့စ့ဖျါဖျါဝဲလီၤတံၢ်လီၤဆဲးနီၤ. ဒီးအဝဲဒၣ်ပဆိကမိၣ်လၢကမ့ၢ်တၢ်ပြၢလိာ်သးတခါမးလၢ ဘၣ်ဃးလၢ Joe Biden ဒီး Donald Trump အတၢ်ဟဲထီၣ်စံးကတိၤသဃဲၤလိာ်သးခံဂၤန့ၣ် မ့မ့ၢ်လၢတၢ်ဂ့ၢ်လၢအဂၤတခါန့ၣ် ဒၣ် အဝဲထီဒါ TikTok န့ၣ် ကမ့ၢ်ဝဲဒၣ် တၢ် control ထံကီၢ်ဂၤ ပတဲယၤလဲၣ်နီၤ, တၢ်ကဟုကယာ်ဝံသးစူၤ တၢ်ကဟုကယာ်ပၢၤဃာ်က့ၤ အဝဲဒၣ်ထံကီၢ်တၢ်ခူသူၣ်ခူလံၤသ့ၣ်တဖၣ်နီၤ, ဒီးအတၢ်ဘျုးတၢ်ဖှိၣ်မး ပတဲသ့နီၤ, အဃိသတးန့ၣ် ခံမံၤတမံၤန့ၣ် ပမ့ၢ်ကွၢ်လၢထံကီၢ်လၢအဒိၣ်စိဒိၣ်ကမီၤဒ်သိးကီၢ်အမဲရကၤန့ၣ် ကမ့ၢ်တၢ် control ဃာ်ဝဲဒၣ်ထံကီၢ်ဂၤအတၢ်ဒိၣ်စိ, ဘၣ်မတၤဒ်လဲၣ်, ကီၢ်အမဲရကၤမ့ၢ်ထံကီၢ်လၢအဒိၣ်စိလၢတၢ်ကိးကပၤဒဲးနီၤ, ပှၤမ့ၢ်ဒိၣ်စိထီၣ်က့ၤလၢဖီခိၣ်န့ၣ် ဆဲးလဲၣ်ဆဲးဘူးသးန့ၣ် ဘၣ်ဒီးတစဲးဝဲပသံးဘၣ်, မ့ၢ်တၢ်တမံၤမံၤန့ၣ် အဝဲမ့ၢ်စီၤပၤ အမ့ၢ်ဝဲဒၣ်ကၠီဒိၣ်လီၤ လၢတၢ်ကူၣ်ဘၣ်ကူၣ်သ့တကပၤန့ၣ်နီၤ, ပုၢ်ဒ့ကၢ်လံၤမ့ၢ်ဟဲလီၣ်ဖျါထီၣ်မ့ၢ်လီၢ်သ့ထီၣ်သးန့ၣ် အဝဲကွၢ်ဝဲဒၣ်ဒီးဝဲဘၣ် ပတဲယၤလဲၣ် ဘၣ်သိၣ်က့ၤသီက့ၤဝဲက့ၤဧါန့ၣ်မး, ပတယာ်ဒီးကွၢ်မ့ၢ်ယတဲတၢ်န့ၣ် မ့ၢ်ကကမၣ်ဘၣ်ဖုးအဒီပုၢ်ဝဲၢ်လၢ ကဲပှၤအမဲရကၤဖိသ့ၣ်တဖၣ်ဒီးဝံသးစူၤသူၣ်ထီၣ်သးဟ့လိာ်သးတဂ့ၤနီၤ, လၢတၢ်စံးတၢ်ကတိၤဖီခိၣ်ဒီး ပမ့ၢ်တတဲအီၤလၢလၢဆ့ဆ့ဘၣ်ဒီး ပှၤတနီၤကွၢ်ဝဲဒီးနၢ်ပၢၢ်ဝဲတစဲးယ့ဘၣ်နီၤ, ဒီး အမဲရကၤန့ၣ် သ့ၣ်ညါဝဲဒၣ်လၢပှၤတရူးဖိသ့ၣ်တဖၣ်န့ၣ် အိၣ်ဒီးတၢ်ဂုာ်ကျဲးစၢးလၢကလဲၤထီၣ်လဲၤထီလၢ technology န့ၣ် အကပၤအါဒိၣ်မး ဒီးမ့ၢ်ပှၤတဒူၣ်တဖုလၢပှၤအ့ရှံယါတဖုလၢအခိၣ်နူာ်ဂ့ၤ အဃိသတးန့ၣ်လၢ တရူး ပှၤဘၣ်မူဘၣ်ဒါလၢထံဂၤကီၢ်ဂၤ အခိၣ်တဂၤန့ၣ် ဟဲထီၣ်ကတိၤဝဲဒၣ်တၢ်လၢကီၢ်အမဲရကၤန့ၣ် တဲဝဲဒၣ် တဟ့ၣ်တၢ်ခွဲးတၢ်ယာ်ဘၣ်န့ၣ် အမဲာ်ညါန့ၣ် ကိးညါဒံးတဲဝဲဒၣ်တအိၣ်ဒီးတၢ်ဒိၣ်တုာ်ခိၣ်ပှဲၤစ့ၢ်ကီးလၢတၢ်ပာ်သူၣ်ပာ်သးအဖီခိၣ်ဘၣ် တဲဝဲဒၣ်နီၤ. တရူးန့ၣ်နီၤ တဲဝဲဒၣ်ကသူဝဲဒၣ်ကျဲအါဘိ ဒ်သိးလၢ ကဆီတလဲဝဲဒၣ် အမဲရကၤအတၢ်ထံၣ်ဒီးတၢ်ဆိကမိၣ်နီၤ တဲဝဲဒၣ်နီၤ. ဒီးဘၣ်မနုၤလဲၣ် မ့ၢ်တၢ်လုၢ်သ့ၣ်ခါပတၢ် တၢ်ဂဲၤမုၢ်ဝဲ တၢ်ဂဲၤမုၢ်ကျိၤဝဲၤကွာ်နီၤ ဒ်သိးယတဲမကီၢ်န့ၣ် market economy အကျိၤသ့ၣ်တဖၣ်န့ၣ် တၢ်လၢကီၢ်အမဲရကၤန့ၣ် တအိၣ်ဒီးတၢ်ဒိၣ်တုာ်ခိၣ်ပှဲၤတၢ်ဆိကမိၣ်လၢအထီဘၣ်နီၤ တရူးန့ၣ်တဲဝဲဒၣ်ဒ်န့ၣ်နီၤ. ဒီးဟ့ၣ်ကဒီးဝဲတၢ်အဒိတခါတဲဝဲဒၣ်ဘၣ်မတၤဒုလဲၣ်နီၤ တဲဝဲဒၣ် TikTok CEO န့ၣ်နီၤ သုကိးဒီးသမံသမိးမးဝံၤလံတဘျီဖဲန့ၣ်ခံဘျီဖဲန့ၣ် ဘၣ်မတၤဒုလၢ သုတစူၢ်ကီၢ်နၢ်ပျ့ၤ သုတနာ်အီၣ်အဝဲဒၣ်ပှၤဘၣ်လဲၣ်နီၤ. အဃိသတးန့ၣ် မ့ၢ်ဒၣ် တၢ်ပျံၤပှၤဂၤကလဲၤဆူအမဲာ်ညါလီၤမး အဝဲတရူးတဲဝဲဒ်န့ၣ်နီၤ. ဒီးမ့မ့ၢ်လၢတၢ်ဟ့ၣ်တၢ်ဖးတခီဒု တၢ်ဘျီၣ်ကရူၢ်ခီဒု ခဲလၢာ်ခဲဆ့အိၣ်ဝဲ 417 ဂၤ ဟ့ၣ်ထီၣ်တၢ်ဖးလၢ TikTok န့ၣ် တဘၣ်မ့ၢ်လၢတရူးအတၢ်ဘၣ်, ဒီးမ့မ့ၢ်တရူးတၢ်န့ၣ် တဘၣ်သူအီၤလၢ ကီၢ်အမဲရကၤအပူၤဘၣ်န့ၣ် အိၣ်ဝဲဒၣ်အဂၤ 352 ဂၤ, မ့မ့ၢ်လၢထံၣ်ဃုဝဲလၢအဂ့ၤလီၤ ပကဘၣ်သူလီၤ မ့ၢ် app တခါလၢအဂ့ၤန့ၣ် 65 ဂၤလီၤ. အဃိသတးန့ၣ်နီၤ တၢ်ဂ့ၢ်တၢ်ကျိၤတခါကဲထီၣ်ဝဲတၢ်ကီတစဲးဖိလၢတရူးအဂီၢ်ဖးဒိၣ်နီၤ. ဒီးခဲခဲအံၤန့ၣ်နီၤ အမဲရကၤန့ၣ် ထုးထီၣ်ဝဲတၢ်သိၣ်တၢ်သီတၢ်ဘျၢတဘ့ၣ် ဘၣ်ဆၣ်န့ၣ် တသိအီၣ်ဝဲဒံးဘၣ် ဟ့ၣ်ဒုးပလီၢ်ဆိတရူးနီၤ. အဝဲဒၣ်ကိးဝဲထံကီၢ်တၢ်ဘျၢလၢတၢ်က control ဃာ် ထံကီၢ်အတၢ်ဘျုးတၢ်ဖှိၣ်န့ၣ်လီၤနီၤ. မ့ၢ်တုၤလၢ အဝဲတရူးဒီးမၤက့ၣ်နါယဲ အမဲရကၤမၤက့ၣ်နါယဲတဲလိာ်သး တလီၤပလီၢ်နီတစဲးလၢၤဘၣ်န့ၣ် အဝဲန့ၣ် တၢ်ဆၢတဲာ်တဘ့ၣ်ဒီးတၢ်သိအီၣ်ထံကီၢ်တၢ်ဘျၢတဘ့ၣ်အံၤနီၤ ကဘၣ်တၢ်ဆဲးလီၤမံၤလၢကီၢ်အမဲရကၤခိၣ်ဒီး ကဘၣ်တၢ်သိအီၣ်ဝဲလၢကီၢ်အမဲရကၤအပူၤန့ၣ်လီၤ. ယဆိကမိၣ်ကျဲဟးထီၣ်ဒုးကအိၣ်ဝဲနီၤ ပှၤဟးပာ်ဖျါထီၣ်သးလၢအမဲရကၤဖိသ့ၣ်တဖၣ် ပာ်ဖျါထီၣ်သးအိၣ်တနီၤလံလၢ ထံၣ်ဃုဝဲဒၣ်ဒီးသိဝဲမုာ် မ့ၢ်ကျဲတဘိလၢကဟ့ၣ်ပှၤတၢ်ဘူးတၢ်လဲတကပၤစ့ၢ်ကီးနီၤ. အဃိသတးန့ၣ် ပှၤလၢတထံၣ်ဃုဘၣ်ဒီးအိၣ် ပှၤလၢထံၣ်ဃုဒီးအိၣ်နီၤ. ယဆိကမိၣ်သးဒ်သိးအမဲရကၤဒုးတလိၣ်လၢကမၤတၢ်ဒီး အဝဲကဘၣ်ဃုထံၣ်ဝဲဒၣ်ပှၤကမျၢၢ်ဖိအတၢ်ဘၣ်သး ဒီးကဘၣ်ဒုးနၢ်ပၢၢ်ဝဲပှၤကမျၢၢ်ဖိသ့ၣ်တဖၣ်လီၤတံၢ်လီၤဆဲး တုၤလၢပှၤအါဒံအါဂၤပှၤကိးဂၤဒဲးလၢအအါထံၣ်ဃုတဘျီဃီန့ၣ် အဝဲကမၤကသိအီၣ်က့ၤဝဲန့ၣ်လီၤနီၤ. ခဲခဲအံၤန့ၣ် မ့ၢ်ဒၣ် ပတဲဒ်လဲၣ်တၢ် control ဃာ်ထံကီၢ်ဂၤတၢ်ဒိၣ်စိဒီးပတဲသ့ ပဟ့ၣ်တၢ်ဒိဒ်သိးတရူးန့ၣ်နီၤ အဝဲ control ဃာ်ဝဲဒၣ် ကိးကၣ်ဒီး ပယီၤကီၢ်ပယီၤ နီၤ ဆါန့ၢ်ဝဲ အတၢ်စုကဝဲၤခံပၤလၢာ်လီၤ. ဆါန့ၢ်ပယီၤယဲ မၤစံးဝဲယဲဒီးပယီၤယဲ မၤဒီးကိးကၣ်ယဲ ဒ်သိးဝဲလၢတဟ့ၣ်လၢအဝဲတကပၤဒိၣ်စိတလၢဒီး အဝဲပာ် ကဘၣ်တၢ်ယီတံၢ်အီၤတမၤဝဲဒ်န့ၣ်ဘၣ်. အဃိသတးန့ၣ် ယဆိကမိၣ်အမဲရကၤနာ်က့သ့ၣ်ဂ့ၤ အဝဲမ့ၢ်ကၠီဒိၣ်တဂၤအဃိသတးန့ၣ် အဝဲကကွၢ်ထံထံၣ်ကၠိဝဲဆူအမဲာ်ညါလၢတၢ်ကမၤသးန့ၣ် အကထံၣ်ကၠိဝဲတၢ်ကဖျါညီကြၢးကလၤလံ အတဲတဘၣ်ဘၣ်. လၢအဝဲဟဲထီၣ်ကတိၤတၢ်ဒီး ဟဲထီၣ်တြီဆၢဝဲတၢ်ဂ့ၢ်တခါအံၤ လၢ app လၢအမ့ၢ် TikTok နီၤ ယမ့ၢ်အိးထီၣ်န့ၣ် ယလဲၤနုာ်လီၤကွၢ်မးမးယဲလီၤ. ကွၢ်မုာ်မးနီၤ တၢ်မ့ၢ်ဒၣ်တထီဘၣ်. ကွၢ်တၢ်ဂ့ၢ်တၢ်ကျိၤတၢ်လီၤနံၤလီၤအ့ၣ် အဝဲတၢ်အကလုာ်ကလုာ် အကျိၤကလုာ်ကလုာ်လီၤလၢ TikTok အပူၤန့ၣ် နာ်က့ယဲယလိာ်ကွဲတသ့ဘၣ်. လၢညါယလိာ်ကွဲတဘျီမး မ့မ့ၢ်ခါအံၤ ယတလိာ်ကွဲအီၤလၢၤဘၣ်. ဒီး okay ဒီပုၢ်ဝဲၢ်ကိးဒံကိးဂၤ စံးဘျုးသုအဒိၣ်အါန့ၣ်လီၤ. ဒီးယ phone တဖျၢၣ်အံၤ ကဲတၢ်ကီတၢ်ခဲယဲ အဝဲဘၣ် update က့ၤအီၤဒီး တလီၢ်လီၢ်တလီၢ်လီၢ်လီၤ. ကလဲၤထီၣ် live တဘျီန့ၣ် တံာ်တာ်ယတၢ်ဆၢကတီၢ်ကတဲဒၣ်ဒီးတမူတကိးဒီး ဘၣ်ဘှီက့ၤထဲ phone တဖျၢၣ်န့ၣ် တၢ်တံာ်တာ်တၢ်ဆၢတၢ်ကတီၢ်လံ. အဃိသတးန့ၣ် မၤတဘၣ်က့ဘၣ်နီၤ. ဒီးကစၢၢ်ကျါကလိကျါဒီး အဝဲပတဲယလဲၣ် internet တပီဆူၣ်တပီဂ့ၤက့ပာ်, သနာ်က့ဒီး စံးဘျုးဒ်ဒီပုၢ်ဝဲၢ်အဒိၣ်အအါလၢဆီၣ်ထွဲဟ့ၣ်ဂံၢ်ဘါဒီးယၤလၢ ယ clip video သ့ၣ်တဖၣ်န့ၣ်လီၤ. မၤန့ၢ်အီၣ်ကဲပူၤဒုၣ်ပူၤဒါလဲၤထီၣ်လဲၤထီ ဘၣ်ဆိၣ်ဂ့ၤသုလၢတၢ်မၤနၢၤအဖီတၢၢ်ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုးနီၤ.